Hello hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်သး, မၤကွၢ်လၢစဲးဖိ, ဟဲက့ၤဖျိးဒီးလံ, လီၤမၢ်ပၢၢ်ထီၣ် လီၤမၢ်ပၢၢ်ထီၣ်အံၤ ဟဲက့ၤပၢၢ်ထီၣ်ဒီးသီတဘျီ, လၢတၢ်လီၢ်လၢအဂၤဒီး ဟဲက့ၤတုၤလၢ Canada လံမ့ၢ်နီၤ, ဟဲက့ၤတုၤလၢ Canada လၢမုၢ်ဟးထီၣ်မုၢ်နၤခီ, ဒီး ပကတဲလဲၣ်, ဟဲက့ၤတုၤသီသီ တၢ်မံတၢ်ဂဲၤတဘၣ်လိာ်ဘၣ်စးဘၣ် မုၢ်ကီးသ့ၣ်နီၤ, တဲလၢဟးဒီးတဲတၢ်ကစီၣ်တချုးနီၤ, ဟဲက့ၤကဒီးတဲကဒီးတမံၤလၢမံတဘၣ်လိာ်ဘၣ်စး, သနာ်က့န့ၣ် ယဂုာ်ကျဲးစၢး ဟ့ၣ်နီၤဟ့ၣ်ခီဝဲဒၣ်တၢ်ကစီၣ်မ့ၢ်တဲက့ၤ တၢ်ကစီၣ်ခိၣ်သးအိၣ်ဒီဒူၣ်နီၤ, တမုၢ်ကီးသ့ၣ်ဘၣ်ဃးဝဲဒၣ်ဒီး တၢ်ကစီၣ်လၢအခိၣ်သးကတၢၢ်လၢခဲက့ၤပကတဲသးန့ၣ်နီၤ အမဲရကၤဒီး Iran န့ၣ်လီၤ. အမဲရကၤဒီး Iran န့ၣ် ဖ့ၣ်ဆၢဒိၣ်မး degree ဆူၣ်ဒိၣ်မး တမုၢ်ကီးသ့ၣ်ခဲအံၤန့ၣ်နီၤ. ဒီးဖဲအံၤန့ၣ် ယကဒုးနဲၣ်ဆိဝဲဒၣ်လၢကီၢ်ခိၣ် Donald Trump post ဝဲဒၣ် message မ့ၢ်တၢ်ပရၢတဘ့ၣ်အဂ့ၢ်န့ၣ်လီၤ. ဒီးဖဲဖဲအံၤနီၤ ယကလဲၤအိးထီၣ်တစဲးဖိ, ယကတဲာ်ကတီၤဃာ်ဝဲဒၣ် information ယ collect ဝဲဒၣ်တၢ်ဂ့ၢ်တၢ်ကျိၤန့ၣ်မ့ၢ် အဝဲယတၢ်ထံၣ်ထါတစဲးဖိ, ယတၢ်ကမၤ live ဘျီဒီး ယမၤဒီးယတၢ်ဂီၤဟဲတဝံၤလၢၤနီတဘျီ, အိၣ်ခိးယကၠိဖိနီၤ, လံ ဒီးဖဲဖဲအံၤန့ၣ် ပကဒုးနဲၣ်လိာ်သးနီၤ တၢ်ဂီၤဖဲအံၤန့ၣ် အိၣ်ခိးဒံးအိၣ်တခါဒံး, လၢ မ့ၢ်သုနၢ်ဟူယကလုၢ်ဧါ, ယ computer system မၤသးကလဲၣ်သ့ၣ်ညါ ယတန့ၢ် test ကွၢ်ဘၣ်, မ့ၢ်နၢ်ဟူယကလုၢ်မ့ၢ် share တဲကျၢၤယၤနီၤ ယက စဲးတဲတၢ်မ့ၢ်နီၤ မ့ၢ်တ share ဘၣ်ဒီး တဲဘၣ် တၢ်ဘှံးသးလီၤ. Welcome back to Canada. Thank you. Finally နီၤ ပကဟံးန့ၢ်တၢ်ဆၢကတီၢ်ဒီး ပကဟ့ၣ်နီၤဟ့ၣ်ခီလီၤဘၣ်သးတၢ်ကစီၣ်ကျၢၤသူၣ်ကျၢၤသးန့ၣ်လီၤ. ကျၢၤသူၣ်ကျၢၤသးန့ၣ် တနံၤညါအံၤဒုးတကျၢၤသးအါဘၣ်, ဘၣ်မနုၤဃိလဲၣ် ယမံတဘၣ်လိာ်ဘၣ်စးဒံးဘၣ်မ့ၢ်နီၤ. ကဲ ဖဲအံၤန့ၣ် တၢ်ဂ့ၢ်တၢ်ကျိၤန့ၣ် အကဲသးလၢ တၢ်ဂ့ၢ်တၢ်ကျိၤန့ၣ် အကဲသးလၢ Donald Trump န့ၣ် ဟ့ၣ်ဝဲဒၣ်အ reason န့ၣ်လၢ nuclear နီၤ, ဟ့ၣ်ဝဲဒၣ်လၢ nuclear အနီၢ်ကီၢ်န့ၣ် အါန့ၢ် nuclear န့ၣ် Donald Trump န့ၣ် အဲၣ်ဒိးဆီတလဲစ့ၢ်ကီးဝဲဒၣ် Iran အ regime နီၤ. အဝဲ ယတဲတၢ်ကစီၣ် အမၤသးဒ်လဲၣ် ကနၣ်အီၤနီၤ, တဘၣ်တဲလၢ ယၤန့ၣ် ယလဲၤပျီအိၣ်လၢ Russia လဲၤပျီအိၣ်လၢ Iran အတမ့ၢ်ကန့ၣ်ဘၣ်. ဘၣ်မနုၤဃိလဲၣ် ပတဲအသးခံပာ်ယၢ်ပာ်လၢာ်ဒီး ပကနၣ်အီၤမ့ၢ် အဝဲတဂၤတၢ်အိၣ်သးဒ်လဲၣ် အဝဲတကပၤတၢ်အိၣ်သးဒ်လဲၣ်မ့ၢ်နီၤ, Iran တဲဝဲဒ်လဲၣ် အမဲရကၤတဲဝဲဒ်လဲၣ်. အဃိန့ၣ် ဖဲတၢ်ပရၢဘ့ၣ်ဒုးသုကထံၣ်လီၤမ့ၢ်နီၤ, မ့ၢ်ကွၢ်လၢတၢ်ကစီၣ်ပူၤဖဲန့ၣ် ဘျဲမ့ၢ်သုကထံၣ်လီၤ. ခဲခဲအံၤန့ၣ် အမဲရကၤန့ၣ် လၢအပူၤကွံာ်တနွံလံနီၤ, ဒ်သိးယတဲန့ၣ် တနွံတနွံဘျဲၣ်လံ USS လၢအကဲဝဲဒၣ်ကဘီထံလၢအတီဝဲဒၣ်ကဘီယူၤ ပကိးဝဲဒၣ် USS Abraham Lincoln န့ၣ် အလဲၤတုၤဃီၤလံ, အလဲၤတုၤဃီၤဖဲလဲၣ်န့ၣ် ပကတဲသးဟဲကဒီး ယကဒုးနဲၣ်သုဒီးဟီၣ်ခိၣ်အီၤမ့ၢ်နီၤ, အလဲၤတုၤဃီၤဝဲဒၣ်တၢ်လီၢ်လၢအဝဲပညိၣ်ဃာ်ဝဲဒၣ် လၢကအိၣ်ခိးခးဝဲဒၣ် ကခးကၠိဝဲဒၣ် Iran အဂီၢ်န့ၣ်မ့ၢ်နီၤ, ဒီးတမ့ၢ်ထဲ USS ကဘီဘၣ်နီၤ, မ့ၢ်တဲဝဲန့ၣ် သုးကလံၤ သုးထံ, သုးထံဒီးသုးကလံၤပိာ်လီၤခံခဲအံၤဒီး လဲၤဝဲဒၣ်ဒီးသုးကဘီထံတကးဒံးဘၣ်န့ၣ်နီၤ, submarine ကဘီထံလာ်လၢပကိးဝဲဒၣ် Ohio class မ့ၢ်နီၤ, Ohio class လၢအခးဝဲဒၣ်ဒီး Tomahawk န့ၣ် န့ၣ်တုၤဃီၤဝဲဒၣ်လံနီၤ, ဒ်သိးပတဲန့ၣ် တၢ်ဟးထီၣ်အိၣ်လံတနွံဘျဲၣ်လံအဃိန့ၣ်ဒီး အလဲၤကတုၤလီၤဒီးအတၢ်တုၤလီၤလံ. ဒီးတကးဒံးဘၣ်ဖဲန့ၣ် မ့ၢ်ထံၣ်ဝဲဒၣ်လၢ message တဘ့ၣ်အပူၤန့ၣ်နီၤ ပှၤလၢဖးကိးလီၤဝါဘၣ်ကဒီးတဖးလီၤ. အဃိသတးန့ၣ်နီၤ no nuclear weapons ဒ်သိးပတဲန့ၣ်လီၤနီၤ, အံၣ်စရ့လးမ့ၢ်ဂ့ၤ, အမဲရကၤမ့ၢ်ဂ့ၤဒီး ထံဂုၤကီၢ်ဂၤမ့ၢ်ဂ့ၤနီၤ, အဝဲတအဲၣ်ဒိးဝဲဒၣ်လၢ Iran န့ၣ် ကတ့ nuclear ဘၣ်, nuclear အစုကဝဲၤအိၣ်တန့ၢ်ဘၣ်, ပၢဘၣ် nuclear တန့ၢ်ဘၣ်, ဂဲၤလိာ်မးမးလီၤနီၤ, ဂဲၤလိာ်မးမးလီၤ. ဘၣ်မနုၤဃိလဲၣ် အဝဲ တၢ်တ့ထီၣ်ဝဲဒၣ်တၢ်စုတၢ်ကဝဲၤလၢအဃၢလၢအမၤသံပှၤကညီအမၤဟးဂီၤဟီၣ်ခိၣ်သ့န့ၣ် တၢ်တြီအီၤ, တၢ်တြီအီၤ, ဘၣ်ဆၣ်န့ၣ် ထံကီၢ်လၢအအိၣ်ပာ်လံဝဲဒၣ်ဒီး nuclear တၢ်စုတၢ်ကဝဲၤလံသ့ၣ်တဖၣ်နာ်က့န့ၣ် မၤအါထီၣ်တန့ၢ်ဘၣ် ဒ်သိးပတဲန့ၣ် အမၤအါထီၣ်န့ၢ်ဘၣ်န့ၣ် ကိးမုၢ်နံၤန့ၣ် ကိးမုၢ်နံၤန့ၣ် ပနၢ်ဟူလၢအဝဲသ့ၣ်တၢ်အါထီၣ်လီၤ. နမၤသီၣ်မတၤဒ်လဲၣ် ယတဲဒၣ် အဝဲအအါထီၣ်ကိးမုၢ်နံၤဒဲးလီၤမ့ၢ်နီၤ, အါထီၣ်ကိးမုၢ်နံၤဒဲးလီၤ. သနာ်က့န့ၣ် လၢအတအိၣ်ဒံးဘၣ်ကျါန့ၣ် တ့တန့ၢ်ဘၣ် ဒ်သိးပတဲန့ၣ်မ့ၢ်နီၤ တ့တန့ၢ်ဘၣ်. အဃိသတးန့ၣ်ဒီး ဒ်သိးလၢ ဒ်သိးလၢပကတဲလဲၣ် ဒ်သိးလၢ Iran န့ၣ် သုတတ့တဂ့ၤန့ၣ် ဘၣ်မနုၤလၢ Iran န့ၣ် ထီဘိထီဘိန့ၣ် အတ့ဝဲဒၣ်လၢ သးမၤတၢ်လၢ research သးမၤတၢ်လၢ စဲအ့ၣ် တၢ်မၤကွၢ် သးတ့ကသံၣ်ကသီ သးကတ့ဝဲဒၣ်လၢ အမ့ၣ်အူဖးဆါ အဝဲတဲဝဲဒ်န့ၣ်ထီဘိလီၤ. ဘၣ်ဆၣ်သနာ်က့န့ၣ် မ့ၢ်ဝဲဒၣ် အံၣ်စရ့လးမ့ၢ်ဂ့ၤ အမဲရကၤမ့ၢ်ဂ့ၤတနာ်နီၤ နတၢ်န့ၣ် တမ့ၢ်လၢခဲန့ၣ် နတၢ်န့ၣ် ကအါန့ၢ်ဒံးဝဲဒၣ်တၢ်သ့ၣ်တဖၣ်န့ၣ် သ့ဘၣ် တပၢအဝဲဒၣ်တသ့ဘၣ်အဃိန့ၣ်န့ၣ် ဘၣ်ဃးဝဲဒၣ်တၢ်ကတိၤသကိးဒၣ်လၢထံရူၢ်ကီၢ်သဲးလၢစီၢ်နီၤခိၣ် လၢ Iran ဒီးအမဲရကၤ ဘၢၣ်စၢၤလၢတၢ်ရဲၣ်ကျဲၤဝဲဒၣ်လၢ အဝဲဒၣ်တၢ်အၢၣ်လီၤန့ၣ်နီၤ တုၤခဲခဲန့ၣ် တကဲထီၣ်ဒံးဘၣ်. အဃိန့ၣ်ဒီး အဝဲဟဲက့ၤကဒါသီတဘျီလံ အမဲရကၤန့ၣ် ဟဲက့ၤကဒါသီတဘျီလံ ဒီးတၢ်ဆၢကတီၢ်ကလၢာ်လီၤ. အတဲဝဲဒၣ် Iran လၢနဂီၢ်န့ၣ် တၢ်ဆၢကတီၢ်ကလၢာ်လီၤမ့ၢ်နီၤ. တၢ်ဆၢကတီၢ်ကလၢာ်လၢနဂီၢ်လီၤ မၤမ့ၢ်ချ့ နမ့ၢ်တမၤတကဲ နကဘၣ်တယၤလီၤ. ဘၣ်မနုၤလဲၣ် ဘၣ်တယၤစံးတၢ်န့ၣ် အဝဲဆှၢလီၤအပှၤဆှၢလီၤအကဘီဆှၢလီၤအကဘီယူၤဆှၢလီၤတၢ်စုတၢ်ဝဲၤဆှၢလီၤအသုးန့ၣ် ဒီဒူၣ်ဒီထၢလီၤ. ဒီးဒ်သိးပတဲ Donald Trump န့ၣ် အဝဲတဲနီၢ်ကီၢ်မၤနီၢ်ကီၢ်လီၤ တမ့ၢ်လၢအတဲဆီဒီးဘၣ်. ဒီးအါန့ၢ်န့ၣ် နမ့ၢ်ထံၣ်ဝဲဒၣ်ဖဲဖဲနီၤ သးကမၤဝဲဒၣ်အပိၢ်စၢ်န့ၣ်နီၤ then that send to the Venezuela အပိၢ်စၢ် like with the Venezuela နီၤ. အဃိန့ၣ်ဒီး နမ့ၢ်အိၣ်ခိးတုၤလၢနတၢ်ဆၢကတီၢ်လၢာ်န့ၣ် အဃိန့ၣ် အဝဲအပိၢ်စၢ်န့ၣ်ကလဲၤသးဒ်သိးလၢအမဲရကၤလဲၤမၤဝဲဒၣ် Venezuela မဟါကအု အလဲၤဖီဝဲဒၣ်ကီၢ်ခိၣ် Maduro န့ၣ်လီၤ. အဝဲ liberal တဘ့ၣ် ပတဲန့ၣ်လီၤသးလၢတၢ်အိၣ်သးဖီခိၣ်လၢ ကီၢ်ခိၣ် Donald Trump မၤဝဲဒၣ်သပှၢ်ကတၢၢ်ဒီးတဲဝဲဒၣ်ဒ်န့ၣ်န့ၣ်လီၤ. ဒီးဖဲဖဲအံၤနီၤ ပကတဲလဲၣ် ကဘီသ့ၣ်တဖၣ်န့ၣ် လဲၤလီၤလံနီၤ တုၤလီၤတနီၤလံ. အါန့ၢ်န့ၣ်န့ၣ် ကဒံးဘၣ်န့ၣ်နီၤ ဆှၢလီၤအါထီၣ်ဒံးဝဲဒၣ် အကဘီ USS ကိးလီၤဝဲဒၣ် Roosevelt မ့ၢ်နီၤ USS Roosevelt နီၤ နမ့ၢ်ကနၣ်ဝဲဒၣ်ကဘီ လၢအတီဝဲဒၣ်ကဘီယူၤသ့ၣ်တဖၣ်လၢပကိးဝဲဒၣ် USS Roosevelt န့ၣ် သုမ့ၢ်ပာ်သူၣ်ပာ်သးန့ၣ် အဝဲသ့ၣ်ကိးန့ၢ်အမံၤအါတက့ၢ်လၢ ကီၢ်ခိၣ်လၢညါနီၤ ကီၢ်ခိၣ်လီၢ်လံၤလၢညါတရၢန့ၣ် အမံၤလီၤ. အဝဲအံၤနာ်က့ဆှၢလီၤဝဲဒၣ်ဒီး USS Roosevelt ဒီး အချံဖိလၢလဲၤလၢကပၤဒီဒူၣ်ထၢမ့ၢ်နီၤ ဒီးတကးဒံးဘၣ်န့ၣ် တဲဝဲဒၣ်ခဲခဲန့ၣ် လဲၤလီၤချ့မးနီၤ အဝဲဒၣ်အမဲရကၤပာ်ဖျါထီၣ်ဝဲဒၣ်အိၣ်ဒီးအတၢ်စိတၢ်ကမီၤ အိၣ်ဒီးတၢ်စုတၢ်ဝဲၤလၢအဂံၢ်ဆူၣ်ဘါဆူၣ် ဒီးကဒုးဝဲဒၣ် Iran န့ၣ် ဒ်သိးလၢအပိၢ်စၢ်လီၤဘၣ် ဒ်သိးလၢ မဟါကအုတဝီ 1012 သီလၢအဝဲလဲၤ bomb ဝဲဒၣ် Iran လၢကိးဝဲဒၣ် Midnight Hammer န့ၣ်မ့ၢ်နီၤ. အဃိန့ၣ် တမ့ၢ်တၢ်ကီတၢ်ခဲဝဲဒၣ်လၢ အဝဲဒၣ်အမဲရကၤအဂီၢ်ဘၣ် လၢကခးဝဲဒၣ် Iran န့ၣ် အဃိန့ၣ် နမၤမ့ၢ်ချ့န့ၣ် တၢ်ဆၢကတီၢ်ကလၢာ်နီၤ. တုၤလၢနတၢ်ဆၢကတီၢ်မ့ၢ်လၢာ်ဘျီဒ်န့ၣ် ယကယၤနၤန့ၣ်လီၤ. ဒီးအဝဲအဲၣ်ဒိးဝဲဒၣ်လၢ Iran န့ၣ် ကဘၣ်ဟဲမၤဝဲဒၣ်တၢ်အၢၣ်လီၤဒီးအီၤလၢ ယတတ့ nuclear ဘၣ်, ယတမၤဘၣ်, ဒီးလၢနဒိၣ်အတဲသးတတ့ဘၣ်ဒီး အဝဲကဟဲမၤတၢ်အၢၣ်လီၤဒီးအမဲရကၤတမၤက့ဘၣ်. ဒီးဖဲဖဲန့ၣ် ပကတဲန့ၢ်သးလၢ Iran တခီပၤ တဲဝဲဒၣ်ကဲလဲၣ်နီၤ အ foreign minister လၢ Abbassi န့ၣ် တဲဝဲဒၣ်ဒ်အံၤနီၤ Iran န့ၣ်နီၤ အိၣ်ဝဲဒၣ်ဒီးအနီၢ်ကစၢ် ခီပညီ policy ဒၣ်ဝဲ အတၢ်ဘျၢဒၣ်ဝဲ လၢ ခီပညီ အဝဲသ့ၣ်မ့ၢ်တဲဒၣ်ဒီးအမဲရကၤန့ၣ် တတဲတၢ်လိၤလိၤဘၣ်မး စံးတၢ်န့ၣ် အတထံၣ်လိာ်သးလိၤလိၤဒီးအမဲရကၤဘၣ် အဝဲကဘၣ်လဲၤခီဖျိဝဲဒၣ်ခၢၣ်စး ဒ်သိးပတဲလၢအပူၤကွံာ်အသိးမ့ၢ်နီၤ ကဘၣ်လဲၤခီဖျိဝဲဒၣ်ခၢၣ်စးအဃိန့ၣ် Iran တၢ်တဂၤအံၤမ့ၢ်နီၤ Abbassi တဂၤန့ၣ် တဲဝဲဒၣ်လၢ အတကတိၤတၢ် direct ဆူ Steve Witkoff မ့ၢ်ကဟဲဖျါထီၣ်ဂၤန့ၣ်မ့ၢ်နီၤ လၢကီၢ်ခိၣ် Donald Trump အပှၤန့ၣ် လိၤလိၤဘၣ် အဝဲတကတိၤတၢ်လိၤလိၤဘၣ် ဒီးအဝဲလဲၤဝဲဒၣ်ဖဲလဲၣ်နီၤ လဲၤဝဲဒၣ်ဆူ Saudi Arabia ဒီးလဲၤကတိၤတၢ်ဒီး အဝဲဒၣ် MBS လၢပကိးဝဲဒၣ် Mohammed bin Salman လၢအမ့ၢ်ဝဲဒၣ် ကစီၤပၤဖိလၢ Saudi Arabia ဒီးမ့ၢ်စ့ၢ်ကီးဝဲဒၣ်ကီၢ်ခိၣ်လၢ ကိတိာ်ခိၣ်နီၤ ကိတိာ်ခိၣ်လၢ Saudi Arabia န့ၣ်လီၤ. ဒီးလဲၤဃ့ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖး ကဘၣ်မၤကလဲၣ် ဒီးခဲခဲန့ၣ်ဖျါသးလၢ အမဲရကၤတၢ်အိၣ်သးတခါအံၤန့ၣ် အဒိအမ့ၢ်ခးဝဲဒၣ် Iran သပှၢ်ကတၢၢ်န့ၣ် အတဘၣ်ဒိဆါဒီး Iran ဘၣ်မ့ၢ်နီၤ. အဃိသတးန့ၣ် ဖျါသးလၢခဲခဲန့ၣ် အါရးထံကီၢ်လၢအအိၣ်ပှၤတရံးဝဲဒၣ် Iran န့ၣ် ဆၢထၢၣ်ဝဲဒၣ်ဒီး Iran ဆၢထၢၣ်ဝဲဒၣ်ဒီး Iran စံးတၢ်န့ၣ် တမ့ၢ်လၢအအိၣ်ဃူဝဲဒၣ် Iran တမ့ၢ်ဘၣ်. စံးတၢ်န့ၣ် အဲၣ်ဒိးဝဲဒၣ်လၢ သု အမဲရကၤသုတခးဝဲဒၣ် Iran တဂ့ၤ. စံးတၢ်န့ၣ် အဲၣ်ဒိးဝဲဒၣ်လၢ အမဲရကၤဒီး Iran န့ၣ် သုတကဲထီၣ်ဝဲဒၣ်တၢ်ဒုးတဂ့ၤ. မ့ၢ်ကဲထီၣ်တၢ်ဒုးန့ၣ် ထံကီၢ်လၢအအိၣ်လၢတၢ်ဘၢၣ်စၢၤသ့ၣ်တဖၣ်န့ၣ်န့ၣ် အကဘၣ်နာ်ဒီး port မ့ၢ်နီၤ. ခဲခဲန့ၣ် အမဲရကၤမ့ၢ်ခးဝဲဒၣ် အမဲရကၤမ့ၢ်ခးဝဲဒၣ် Iran န့ၣ် ဒ်သိးလၢအပူၤကွံာ်တဘျီလီၤ. အဝဲ တမ့ၢ်ခးကၠိလၢကျိဖးဒိၣ်ယိၣ်ဘၣ် လၢအပူၤကွံာ်န့ၣ် လဲၤ bomb ဝဲဒၣ်လၢ B2 မ့ၢ်ဧါ. ခဲခဲန့ၣ် တ bomb ဝဲဒၣ် B2 လၢၤဘၣ် က့လၢအါ ဒီးအဝဲသူဝဲတၢ်နၢၤဝဲဒၣ်လၢ သုးထံဒီးသုးကလံၤ သူဝဲဒၣ် navy ဒီးသုးကလံၤနီၤ. ဒီးလၢ Middle East န့ၣ် ပကိးဝဲဒၣ်လၢ အဝဲဒၣ် Central Command မ့ၢ်နီၤ. Central Command န့ၣ် အမဲရကၤအိၣ်ဝဲဒၣ်ဒီး military base 19 တီၤ, 19 တီၤနီၤ. 19 တီၤန့ၣ် အဝဲ အိၣ်ဝဲဒၣ်ဒီးသုးနီၣ်ဂံၢ်န့ၣ် 40500 နီၤ. ဖဲန့ၣ်တခွံတခိၣ် လၢအဝဲအိၣ်ကတဲာ်ကတီၤကွၢ်ဟံးဝဲဒၣ်တၢ်ဘံၣ်တၢ်ဘၢလၢ မုၢ်ထီၣ်ခၢၣ်သးဖဲဖဲန့ၣ်န့ၣ်. ဒီးအဝဲ Iran န့ၣ် Iran ဝဲလၢ sorry အမဲရကၤန့ၣ် မ့ၢ်ခးဝဲဒၣ် Iran အသီတဘျီအံၤန့ၣ် တသူဝဲဒၣ်အ Central Command အိၣ်ဝဲဒၣ်ဖဲသ့ၣ်တဖၣ် တချုးဒံးလၢအမဲရကၤနီၤ မၤပျံၤမၤဖုးဒီးတဲပလီၢ်ဝဲဒၣ် Iran ဒီး ဆှၢထီၣ်ဝဲဒၣ်အကဘီထံကဘီသုးသ့ၣ်တဖၣ်န့ၣ် ဒီးဆှၢလီၤဝဲဒၣ်စုတၢ်ကဝဲၤဘၣ်န့ၣ် အဝဲမၢဝဲဒၣ်အပှၤအိၣ်ဝဲဒၣ်ဖဲဟီၣ်ကဝီၤဖဲန့ၣ်ဟးထီၣ် တကးဒံးဘၣ်န့ၣ် လၢအဝဲဒၣ် လၢ ကိးဝဲဒၣ်လၢ အအူဒ့နီၤ လၢအမ့ၢ်ဝဲဒၣ် Qatar, Qatar လၢအကဲဝဲဒၣ် military, US military base အိၣ်ဝဲဒၣ်ဖဲ အအူဒ့ Qatar အကီၢ်န့ၣ်မ့ၢ်နီၤ. ဖဲန့ၣ်န့ၣ် အမဲရကၤပာ်ဃာ်ဝဲဒၣ်အ missile လၢအပှ့ၤဒိၣ်လၢအဂ့ၤန့ၣ် ဒီဒူၣ်ဒီထၢ ဒီးတီဆှၢက့ၤဝဲ က့ၤတီဆှၢဝဲလၢတၢ်လီၢ်ဂၤနီၤ က့ၤတီဝဲဒၣ်လၢအမဲရကၤတနီၤ တီပာ်ဝဲဒၣ်တၢ်လီၢ်လၢအဂၤတနီၤနီၤ. ဘၣ်မနုၤဃိလဲၣ် ဘၣ်မနုၤဃိလၢအဘၣ်မၤဝဲဒၣ်ဒ်န့ၣ်လဲၣ် ခီဖျိသးလၢ Iran န့ၣ် အအိၣ်ဝဲဒၣ်ဒီးအ drone မ့ၢ်ဧါ ပကိးဝဲဒၣ် drone Shahed လၢပတဲထီဘိထီဘိလၢ အဝဲလဲၤဟ့ၣ်လီၤန့ၢ်ဝဲဒၣ် Russia ဒီး Russia ခး Ukraine န့ၣ် အပှ့ၤဘၣ်မး ဘၣ်ဆၣ်န့ၣ် အမၤဟးဂီၤတၢ်န့ၣ် အပှ့ၤဘၣ်နာ်က့ ဒ်သိးပတဲန့ၣ် အဘ့ၣ်အဘ့ၣ်အလီၢ်ဒီး အဝဲမၤဟးဂီၤတၢ်လီၤ မၤသံတၢ်လီၤ. အဃိသတးန့ၣ် အဝဲအမဲရကၤန့ၣ် ထုးထီၣ်ဆိဝဲဒၣ် အတၢ်စုတၢ်ဝဲၤလၢအဂ့ၤ အ missile သ့ၣ်တဖၣ်န့ၣ် တီဆှၢဆိပာ်စၢၤဝဲဒၣ် ဘၣ်ယိၣ်ဝဲဒၣ်လၢအတၢ်ကဘၣ်ဝဲဒၣ်ဒီးအဝဲဒၣ် Iran အ drone Shahed တရၢန့ၣ်မ့ၢ်နီၤ, ဒီးအဝဲတအဲၣ်ဒိးသူဝဲဒၣ်အ Central Command လၢအိၣ်ဘူးဝဲဒၣ် Iran သ့ၣ်တဖၣ်န့ၣ် လၢကဒုးတၢ်ဒီး Iran တမ့ၢ်ဘၣ်. အဝဲကသူဝဲဒၣ်လၢအသူးထံ ဆၢသၢအီၣ်ဝဲဒၣ် Navy ဒ်သိးပတဲန့ၣ် ဆှၢလီၤဝဲဒၣ်အဝဲ USS ကဘီကဘီထံတရၢန့ၣ်, ဒီးအါန့ၢ်အန့ၣ်န့ၣ် ဆှၢလီၤအါထီၣ်ဝဲဒၣ်သုး ဆှၢလီၤစ့ၢ်ကီးဝဲဒၣ် defense လၢအမ့ၢ်ဝဲဒၣ် Patriot ဆှၢအါထီၣ်ဝဲဒၣ်အတၢ်အိၣ်ပာ်လံ, ဘၣ်ဆၣ်န့ၣ် ဆှၢအါထီၣ်ဝဲဒၣ်ဒ်သိးလၢကသ့ဒီသဒၢဝဲဒၣ်လၢအဒိ မ့ၢ်ခးလိာ်သးဒီး Iran သပှၢ်ကတၢၢ်ခဲကအုမ့ၢ်နီၤ, ဆှၢလီၤတၢ်တဘျုးမံၤ ဒီးအါန့ၢ်န့ၣ်တကးဒံးဘၣ်န့ၣ် တဘျုးသီလံ ခံသီသၢသီလံ ခီဖျိသးလၢယတန့ၢ်ဟဲတဲဘၣ်အဃိန့ၣ် ယတၢ်ကစီၣ်န့ၣ် အဝဲအ gap ကစီၤစုၤတကဲး ယံာ်ဝဲဒၣ်ကစီၤစုၤတကဲးဖိ, ဒီးတကးဒံးဘၣ်န့ၣ် မ့ၢ်အိၣ်ဒီးဖဲလဲၣ်, လံလံ, တကးဒံးဘၣ်န့ၣ် ခဲခဲန့ၣ် အမဲရကၤသုးလၢပတဲဝဲဒၣ် Central Command လၢအိၣ်ဝဲဒၣ်လၢ Middle East သ့ၣ်တဖၣ်န့ၣ်နီၤ အဝဲသ့ၣ် exercise တၢ်ဒုး မၤလိသးတၢ်ဒုးမ့ၢ်နီၤ, ဒီးသုးထံသုးခိသုးကလံၤန့ၣ် မၤလိသးဒ်သိးလၢအဒိမ့ၢ်ဘၣ်ခးဟဲဂီၤန့ၣ် စုကဃူခီၣ်ကဃူအဂီၢ်မ့ၢ်နီၤ, အဝဲအံၤန့ၣ် မၤဝဲဒၣ်ဒ်အံၤ မ့ၢ်ဘၣ်ဒုးဒီး အဝဲအက ready, မ့ၢ်တဘၣ်ဒုး မ့ၢ်တဘၣ်ဒုးဒံးဘၣ်ဒၣ်ကယဲၢ်ဒီး တဲဝဲဒၣ်လၢခီပညီ မ့ၢ်ဝဲဒၣ်တၢ်တၢတၢတပတီၢ်လၢ မၤပျံၤမၤဖုးဝဲဒၣ် Iran ဒ်သိးလၢက surrender ဟဲဆ့ၣ်နီၤဟီ ဟဲဆ့ၣ်နီၤလၢစီၤနီၢ်ခိၣ်ဟီ တဲဟီ နဘၣ်နၤန့ၣ် နဘၣ်ဖျိး nuclear facility သ့ၣ်တဖၣ်လီၤ. ဘၣ်မနုၤလဲၣ် စးထီၣ်ဝဲဒၣ်ဖဲတၢ်ဒုး12သီဝံၤလီၢ်ခံ အမဲရကၤလဲၤဘီဝဲဒၣ်ဝံၤလီၢ်ခံန့ၣ် အဝဲသ့ၣ်မၤဝဲဒၣ် ceasefire ဝံၤလီၢ်ခံန့ၣ် Iran က့ၤကဒါဒီး က့ၤခူၣ်မတၤ က့ၤမၤမတၤ က့ၤတ့ထီၣ်ဒီးဝဲဒၣ် nuclear facility base ကန့ၣ်မ့ၢ်နီၤ. အဃိန့ၣ် အမဲရကၤတနာ်အီၤဘၣ် Iran တနာ်အီၤဘၣ်အဃိန့ၣ် တၢ်သ့ၣ်တဖၣ်န့ၣ် တၢ်အိၣ်ထီၣ်ဂဲၤသ့ၣ်တဘၣ်အိၣ်လၢၤဘၣ် ဟဲဆ့ၣ်နီၤမၤတၢ်အၢၣ်လီၤအီၤနီၤ ဒီးတၢ်ဆၢကတီၢ်လၢနဂီၢ်န့ၣ်ကလၢာ်လီၤ. အဝဲန့ၣ် Donald Trump မၤပျံၤမၤဖုးဝဲဒၣ် Iran ဒီး Iran ပျံၤတၢ်တပျံၤဘၣ်နီၤ တပျံၤဘၣ်န့ၣ် တဲဝဲဒၣ်ကဲကဲလဲၣ်နီၤ ခီပညီန့ၣ် Iran န့ၣ်က့ ဃုမူဃုတကိးယဲနီၤ ဒ်သိးပတဲန့ၣ် ဃုမူဃုတကိးန့ၣ် Russia ဆှၢဃီၤန့ၢ်အီၤဝဲဒၣ် defense လၢပကိးဝဲဒၣ် S-400 နီၤ S-400 ဒီးဖဲအပူၤကွံာ်စှၤသီစ့ၢ်ကီးန့ၣ် Iran န့ၣ် ပံးတံၢ်ဝဲဒၣ် အမူကပိာ်လိၤ fly zone သ့ၣ်တဖၣ်န့ၣ် ဘၣ်မနုၤလဲၣ် အဝဲခးလိသးနီၤ ခးလိသးလၢ ခးပျးဝဲဒၣ် ကဒုးန့ၢ်သုတၢ်ဂီၤဖဲလဲၣ် ယဃုက့ၤတဘၣ်လၢၤလဲၣ် ခီဒံး အိၣ်ခိးဆိဖိ Iran န့ၣ် အခးပျးဝဲဒၣ် S-400 န့ၣ်မ့ၢ်နီၤ S-400 န့ၣ် ကဲဝဲဒၣ် defense လၢ Russia ဆှၢန့ၢ်အီၤန့ၣ် ဒီးတမ့ၢ်ဝဲဒၣ် Iran န့ၣ် အသူဝဲဒၣ် S-400 သီသီဘၣ် အသူဝဲဒၣ် Russia တၢ်န့ၣ်လၢညါလံၤလံၤလံ သနာ်က့ S-400 လၢ Russia ဆှၢန့ၢ်အီၤခဲခဲတခါန့ၣ် model လၢအသီ ပမ့ၢ်တဲလၢ model လၢအသီဒီး အတၢ်ကဂ့ၤထီၣ်အသိးနီၤ ကဂ့ၤဒိၣ်ထီၣ်စဲးအသိး အဃိန့ၣ် အဝဲဘၣ်မၤစ့ၢ်ကီးဝဲဒၣ် မၤ exercise မၤလိစ့ၢ်ကီးအသး လၢ S-400 န့ၣ်လီၤ. ဒီး S-400 လၢအကဲဒၣ် Russia တၢ်န့ၣ် ဒီးသဒၢဝဲဒၣ်မျိာ်မ့ၢ်ဟဲန့ၢ်န့ၣ် တဲဝဲဒၣ် အကံလိ အနီၢ်ကီၢ်န့ၣ် max န့ၣ် အကံလိတုၤလၢ600ညါ သနာ်က့ Russia ဟ့ၣ်အီၤန့ၣ် တုၤဝဲဒၣ်ဖဲ 400လီၤ 400လီၤ. အကစၢ်ဂီၢ်ဒီးကပာ်တ့ၢ်ဝဲလၢအဂ့ၤန့ၣ် အမ့ၢ်ဟ့ၣ်ပှၤညီဒီး ကဟ့ၣ်ဝဲဒၣ်လၢအဂ့ၤဆံးန့ၢ်ဝဲဒၣ်အကစၢ်ဂီၢ်တစဲးဖိမ့ၢ်နီၤ လၢ Russia န့ၣ် အလဲၣ်က့ ဒီး အဝဲဒၣ်န့ၣ် လၢတၢ်အိၣ်သးမၤသးခဲကဲကိၢ်ကိၢ်သီသီလီၤ တမူတကိးသ့ၣ်န့ၣ် မ့ၢ်လဲၤကွၢ်ဝဲဒၣ်လၢတၢ်ကစီၣ် channel လၢအဂၤန့ၣ်မ့ၢ် ဖဲလဲၣ် လဲၤလီၤလံဒီးထံကဘီနီၤ တအါဒံးဘၣ်န့ၣ် လၢအအိၣ်ဝဲဒၣ်လၢ Abraham Lincoln လဲၤလီၤမူဒါလၢ မုၢ်ထီၣ်နီၤ လၢ Asia မုၢ်ထီၣ်န့ၣ် ဟဲကထီၣ်တုၤဝဲဒၣ်လၢ ပီၣ်လဲၣ်ပကိးဝဲဒၣ်လၢအဝဲ Caribbean မ့ၢ်နီၤ ပီၣ်လဲၣ် မ့ၢ်ဘၣ် ပီၣ်လဲၣ် Persia ဖဲဖဲန့ၣ် ဒီး Oman ဟီၣ်ကဝီၤဖဲန့ၣ် ဒီးအဝဲဒၣ် Hormuz ဖဲဖဲန့ၣ်မ့ၢ်နီၤ ဘၣ်မနုၤလဲၣ် အဝဲသ့ၣ်မ့ၢ်ခးလိာ်သးန့ၣ် ကခးဝဲဒၣ်လၢထံနီၤ ကခးကၠိလိာ်သးလၢကဘီလီၤ. အဃိန့ၣ် အဘၣ်သူဝဲဒၣ်ပီၣ်လဲၣ် route ကျဲသ့ၣ်တဖၣ်န့ၣ်မ့ၢ်နီၤ navigation ကျဲသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ခဲခဲအံၤ လၢတၢ်အိၣ်သးအဖီခိၣ်န့ၣ် Iran ဟီဒ်န့ၣ် လဲၤဝဲဒၣ်ဆူ UAE တၢ်အဝဲသ့ၣ်ကဲ Arab ထံကီၢ်ဒ်သိးသိးလီၤမ့ၢ်နီၤ အဝဲသ့ၣ်ကဲ Arab ကီၢ်ဒ်သိးသိးလီၤအဃိသတးဒီး လဲၤဝဲဒၣ်ဆူ Saudi လဲၤဝဲဒၣ်ဆူ UAE လဲၤဃ့တၢ်ဟ့ၣ်ကူၣ်ဟ့ၣ်ဖး လဲၤဃ့တၢ်မၤစၢၤ ဒီးခဲကဲပကတဲန့ၢ်လိာ်သးလၢ အဝဲ Saudi တဲဝဲဒၣ်ကဲလဲၣ်နီၤ Mohammed bin Salman တဲဝဲဒၣ်ကဲလဲၣ် ဒီးအဝဲ UAE တဲဝဲဒၣ်ကဲလဲၣ်မ့ၢ်နီၤ ဒီးဖဲယကဒုးနဲၣ်ဝဲဒၣ်တၢ်ဂီၤတဘ့ၣ် အဝဲကဘီတရၢလဲၤထီၣ်မ့ၢ်နီၤ အဃိသတးန့ၣ် ပမ့ၢ်တဲလၢတၢ်ကတိၤလၢအလၢာ်န့ၣ် အမဲရကၤ အမ့ၢ်သးဒုး Iran ဒ်အတဘျ့ကဘျ့ခီၣ်ဘၣ် ဒီးအဃိန့ၣ်န့ၣ် တချုးဒုးဒံးဘၣ်န့ၣ်န့ၣ် အဝဲ ဟ့ၣ်ဝဲဒၣ် warning ဖးယံာ်လံ ဒီး Iran မ့ၢ်ဟဲမၤတၢ်အၢၣ်လီၤလၢဒိၣ်အီၤန့ၣ်လံတက့ၢ်လီၤ. ခီပညီ တၢ်တဲသကိးလၢစီၤနီၢ်ခိၣ်ဒီး မ့ၢ်ဟဲဝဲဒၣ်လၢတၢ်မၤပျံၤမၤဖုးအါတလၢကဲန့ၣ် Iran ဝဲဒၣ်တတူၢ်လိာ်ဘၣ် ဒီးအဝဲလဲၤဃုမူဃုကီးဒီး လဲၤဃ့တၢ်ဟ့ၣ်ကူၣ်ဟ့ၣ်ဖးလၢအဝဲဒၣ် Saudi မ့ၢ်ဂ့ၤ UAE မ့ၢ်ဂ့ၤဒီး အတၢ်တဲအီၤကဲလဲၣ်မ့ၢ်နီၤ. ခဲခဲအံၤန့ၣ် ယကဒုးနဲၣ်ဆိသုလၢဟီၣ်ခိၣ်ဂီၤတစဲးဖိ အဝဲ based on the information န့ၣ် ယမၢဝဲဒၣ်အတ့ထီၣ်န့ၢ်ယၤ အဝဲဒၣ် map တဘ့ၣ်လၢ ကဲအဝဲဒၣ်ဒ်သိးပတဲန့ၣ်လီၤ. အမဲရကၤတသူဝဲဒၣ်အ Central Command အ Central Command လၢကဒုးဝဲဒၣ် Iran ဘၣ်. ဘၣ်မနုၤဃိလဲၣ် အဝဲ sensitive ဒိၣ်မးနီၤ Iran ကသူတၢ်န့ၢ်ဝဲဒၣ်အ missile ဒီး drone သ့ၣ်တဖၣ်န့ၣ်ဒီး ကမၤဘၣ်ဒိဘၣ်ထံးဝဲဒၣ် Central Command လၢအအိၣ်ဘူးဝဲဒၣ်ဒီး Iran ဟီၣ်ကဝီၤဖဲအံၤလၢသုးသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် ကသူတၢ်န့ၢ်အါဝဲဒၣ်လၢကဘီယူၤမ့ၢ်ဂ့ၤဒီး အဝဲ အကခး အမ့ၢ်ခးန့ၣ် တခးဖိသၣ်ဘၣ် ကခးဖးဒိၣ်နီၤ. ကသူဝဲဒၣ် submarine ကဘီထံလာ်လၢအခးဝဲဒၣ် Tomahawk ဒီးဒ်သိးပတဲန့ၣ် သူဝဲဒၣ် ကဘီယူၤ ခးဝဲဒၣ် bomb ဝဲဒၣ် ဒီးခးကၠိလဲၤလဲၤလီၤနီၤ တမ့ၢ်လၢလဲၤလၢခီၣ်သ့ဘၣ် ကခးကၠိလိာ်သးလၢကလံၤကျါ ဒီးဘၣ်ဆၣ်သနာ်က့ ဟီၣ်ခိၣ်လၢ ဟီၣ်ခိၣ်ဟီၣ်ကဝီၤလၢ ပကိးဝဲဒၣ် Central Command တၢ်လီၢ်န့ၣ် အသူဝဲဒၣ်န့ၣ် ပတဲလဲၣ် တ strong ဘၣ်. အဃိန့ၣ် အဝဲမ့ၢ်ခးခးကျၢၤသးန့ၣ် အဝဲကဆၢသၢဝဲဒၣ်အါလၢ သုးကဘီထံဒီးသုးကလံၤမ့ၢ်နီၤ ကသူအီၤဝဲဒၣ်အါလၢတၢ်သ့ၣ်တဖၣ်န့ၣ် အဖီခိၣ်န့ၣ်ဒီး ကသူဝဲဒၣ်ကျဲန့ၣ် ကဲဒ်သိးပတဲန့ၣ်မ့ၢ်နီၤ အဝဲအံၤ အဝဲဒၣ် Arabian Sea န့ၣ် အိၣ်ဝဲဒၣ်ဖဲအံၤ နမ့ၢ်လဲၤဖဲန့ၣ် ပကိးဝဲဒၣ်လၢအဝဲဒၣ် Gulf of Oman နမ့ၢ်ဟဲလီၤလၢန့ၣ် ကဲထီၣ်ဝဲဒၣ် Hormuz မ့ၢ်နီၤ မ့ၢ်ဖဲန့ၣ် Red Sea နီၤ အဝဲပီၣ်လဲၣ်ဂီၤ အိၣ်ဝဲဒၣ်ဖဲအံၤ အဃိန့ၣ်ဒီးကျဲအိၣ်ဝဲဒၣ် တဘျုးဘိ တခံသၢဘိ လၢအဝဲ အမဲရကၤမ့ၢ်ခးဝဲဒၣ် Iran နီၤ နမ့ၢ်ကွၢ်လၢဟီၣ်ခိၣ်အီၤန့ၣ် ကဲ အဝဲဒၣ် Arabian Sea န့ၣ် အိၣ်ဝဲဒၣ်ဖဲအံၤ ကဘီထံလာ်လဲၤတုၤလံ ဒီးအဝဲဒၣ် USS Abraham Lincoln လဲၤတုၤလံ ဒီးအဝဲအစ့ၢ်ကီးသ့ၣ်တဖၣ်န့ၣ် တုၤဃီၤဝဲဒၣ်လံဒီး စံးဝဲ ဒီးအိၣ်ကတီၤဘၣ်သးဖဲလံ ဒီးမ့ၢ်တခးန့ၣ် တမ့ၢ်ယံၤဘူးက့ၤလံလီၤ ဘၣ်ဆၣ်သနာ်က့ဒီး နမူတကိးသ့ၣ်နီၤ အမ့ၢ်ခးန့ၣ် အကလဲၤခီဘၣ်ဝဲဒၣ်ပှၤကီၢ်ယ့ၣ်နီၤ အလဲၤခီပှၤကီၢ်န့ၣ် ပှၤမ့ၢ်တပျဲဘၣ်န့ၣ်ဒီး တသ့စ့ၢ်ကီးဘၣ်မ့ၢ်နီၤ ဒီးတၢ်လၢအမဲရကၤအဝဲပာ်အသး number one ဒီးအဝဲအဒိၣ်လံအဃိန့ၣ်ဒီး မ့ၢ်အကနၣ်ပှၤကညီတကနၣ်ပှၤကညီ ပတသ့ၣ်ညါဘၣ် ဒီးဖဲဖဲအံၤလၢအမ့ၢ်လဲၤခးဝဲဒၣ်ဖဲဖဲအံၤန့ၣ် ကဘၣ်ခီဝဲဒၣ် Oman ကဘၣ်ခီဝဲဒၣ် UAE ကဘၣ်ခီဝဲဒၣ် အမ့ၢ်ခးဃီဝဲဒၣ်လၢ Saudi မ့ၢ်နီၤ ကဘၣ်ခီဖျိစ့ၢ်ကီးဝဲဒၣ် Saudi ဝဲဒၣ် sorry အမ့ၢ်ခးဝဲဒၣ်လၢပီၣ်လဲၣ်ဂီၤဖဲဖဲအံၤန့ၣ် ကလဲၤခီဖျိဘၣ် Saudi အကီၢ်က့ၤ ကလဲၤခီဖျိဘၣ်ဝဲဒၣ် Saudi ဒီးအဝဲဒၣ် UAE န့ၣ် ဒီး Oman န့ၣ် ကဘၣ်အါကတၢၢ်လီၤ လၢအမဲရကၤမ့ၢ်ခးဒၣ်လၢထံဖဲဖဲအံၤမ့ၢ်နီၤ ကခးဝဲဒၣ် Iran ဖဲမ့ၢ်ယါဒ်သိးပတဲန့ၣ် ဒီးအမ့ၢ်ခးဝဲဒၣ်လၢအံၤခီပၤမ့ၢ်နီၤ လၢ Mediterranean Sea လံခီပၤန့ၣ် ကဘၣ်ခီဖျိဒီးကီၢ်တဘျုးဘ့ၣ်စ့ၢ်ကီး ခီဖျိ Iran ဖဲန့ၣ် ခီဖျိ Syria ဖဲန့ၣ် အံၣ်စရ့လးဖဲန့ၣ် အဝဲကခီဖျိဒီးကီၢ်တဘျုးဘ့ၣ် သနာ်က့န့ၣ် အါတက့ၢ်လၢတၢ်ကစီၣ်န့ၣ် တဲဝဲဒၣ်လၢကျဲခံဘိလီၤ Red Sea ပီၣ်လဲၣ်ဂီၤတဘိ ဒီးလၢအဝဲဒၣ် Arabian Sea ဖဲတဘိ လၢကခးကၠိလီၤအသးမ့ၢ်နီၤ ကခးဃီဝဲဒၣ် Iran န့ၣ်လီၤ. အဝဲတခါ လၢဟီၣ်ခိၣ်ကီၢ်ပဒုးသးလၢပကနၢ်ပၢၢ် အဃိန့ၣ်ဒီး မ့ၢ်ခးဝဲဒၣ်ဒ်အံၤအဖီခိၣ်န့ၣ်ဒီး ကဘၣ်ဝဲဒၣ် Oman ကီၢ်မ့ၢ်ဂ့ၤ ကလဲၤခီဖျိမ့ၢ် ဘၣ်မ့ၢ်ဘၣ်စံးတၢ်န့ၣ် ကဘၣ်လဲၤခီပတာ်ဝဲဒၣ်ကီၢ်သ့ၣ်တဖၣ်အံၤ ဒီးလီၤဆီဒၣ် UAE ဒီး Saudi Arabia န့ၣ် တဲဝဲဒၣ်ကလဲၣ် ယကတဲကဃီ ယကဒုးနဲၣ်သုဟီၣ်ခိၣ်အသီဘ့ၣ်ဒီး ကဲ ပကတဲနၢ်ပၢၢ်အါထီၣ်လိာ်သးတစဲးဖိ အမဲရကၤသုးဟံးတၢ်ဘံၣ်တၢ်ဘၢလၢဟီၣ်ခိၣ်ချၢလၢအခွဲးလီၤဃာ်ဝဲဒၣ် သၢတၢၤလီၤ ပကိးဝဲဒၣ် Central Command အဝဲဒၣ်မ့ၢ်ဘၣ် US CENTCOM အဖုၣ်မ့ၢ်နီၤ အမ့မ့ၢ်လၢအဖုၣ်န့ၣ် ပဖးဝဲဒၣ်လၢ US CENTCOM ဘၣ်ဆၣ်သနာ်က့ အဝဲဒၣ် Central Command ဟံးမူဒါလၢ မုၢ်ထီၣ်ခၢၣ်သးနီၤ မ့မ့ၢ်လၢ EUROCOM န့ၣ် ပကိးဝဲဒၣ်လၢ အဝဲဒၣ် US အဝဲဒၣ် US EUCOM မ့ၢ်နီၤ ဒီးမ့မ့ၢ်လၢခါန့ၣ် US AFRICOM န့ၣ်လီၤ. လၢခါအံၤဟံးမူဒါလၢ Africa တခီပၤ လၢကိးဝဲဒၣ်လၢ United States Africa Command မ့ၢ်နီၤ ခဲခဲအံၤန့ၣ် ပတဲသးဘၣ်ဃးဝဲဒၣ်လၢ Middle East လၢအဝဲဆီလီၤသး19တီၤအံၤန့ၣ် ခဲခဲန့ၣ် ready အသး ဒီးစ့ၢ်ကီးဟဲဝဲဒၣ်လၢထံ ဟဲဝဲဒၣ်လၢကလံၤ ဆှၢလီၤအါတၢ်စုတၢ်ဝဲၤ ဆှၢလီၤ defense လၢ မ့ၢ်ဘၣ်ခးလိာ်သးဒီး ယမ့ၢ်ဘၣ်ခးလိာ်သးဒီး Iran ဟဲကိးမ့ၢ်နီၤ ဒီးဖဲဖဲအံၤဟီဒ်န့ၣ် အဃိသတးန့ၣ်ဒီး တမူတကိးသ့ၣ်နီၤ အဝဲလၢပဘၣ်နၢ်ပၢၢ်ဝဲဒၣ်ထီဘိထီဘိ ပတဲဝဲဒၣ် US CENTCOM န့ၣ် အခီပညီအထီန့ၣ် ကဲဝဲဒၣ် US Central Command လၢအဝဲအသုးဟံးမူဒါတၢ်ဘံၣ်တၢ်ဘၢလၢ Middle East တခီပၤန့ၣ်လီၤ. အဃိဒီးခဲခဲန့ၣ် Middle East န့ၣ် အဝဲဒၣ်ကိၢ်သွးဒိၣ်မးန့ၣ်လီၤနီၤ. ဒီးယကက့ၤကဒါက့ၤလၢတၢ်ဂီၤမူ အဝဲလၢအမဲရကၤအိၣ်ကတဲာ်ကတီၤသး ဒ်သိးပတဲမုၢ်ကၢန့ၣ် မ့မ့ၢ်ကဲန့ၣ်ဟီန့ၣ်န့ၣ် UAE တဲဝဲဒၣ်ကဲလဲၣ် Saudi တဲဝဲဒၣ်ကဲလဲၣ် ကဲအမဲရကၤမ့ၢ်ခး ကၠီအူဃီၤဝဲဒၣ် Iran တပှၢ်တၢၢ်န့ၣ် ကျိချံပှၤသၣ်အကဘီတၢၢ်ကဘီယူၤဒုးကဟဲဘၣ်ယမူပူၤလီၤလီၤ. ဒီးလၢယထံဖိကီၢ်ဖိအဂီၢ်နာ်က့ဒီး တၢ်ဘံၣ်တၢ်ဘၢဒုး တၢ်ဘၣ်ယိၣ်ကအိၣ်စ့ၢ်ကီးလီၤနီၤ. အဖျၢၣ်အဖျၢၣ်အါဒီးဟဲကလီၤတဲာ်ဘၣ်ဖဲလၢယကီၢ်ပူၤ ဒ်လဲၣ်ဒ်ဂ့ၤ လီၤတဲာ်တလဲၤတဲာ်ဂ့ၤ နကဟဲယူၤလၢပှၤကမူပူၤလိၤမ့ၢ်ဂ့ၤ နကခီဝဲဒၣ်ပှၤမူကပိာ်လိၤမ့ၢ်ဂ့ၤန့ၣ် နကဘၣ်န့ၢ်ဝဲဒၣ် permission တၢ်ပျဲမးနီၤ နမၤသ့န့ၣ်လီၤ. ဒီးခဲခဲန့ၣ် တဲဝဲဒၣ်ကလဲၣ်နီၤ UAE မ့ၢ်ဂ့ၤ Saudi မ့ၢ်ဂ့ၤန့ၣ် တဟ့ၣ်တၢ်ပျဲဘၣ်န့ၣ်လီၤ. ကဲမ့ၢ်တဟ့ၣ်တၢ်ပျဲတခီဒီး တၢ်မနုၤကမၤဒီးအသးလီၤ. ဘၣ်တဲလိာ်သး Saudi ဒီး UAE ဒီးအမဲရကၤန့ၣ် ကဘၣ်တၢၣ်ပီၣ်လိာ်သးတထံၣ်ဒီး အလဲၤအက့ၤ ဘၣ်မနုၤလဲၣ် အဝဲမ့ၢ်တဟ့ၣ်ဝဲဒၣ်အမဲရကၤတၢ်ပျဲဘၣ်န့ၣ် အမဲရကၤခးကၠိသ့ဧါ တသ့ဘၣ်. ဒီးအဃိန့ၣ် ကဘၣ်ဒ်လိာ်သးတဘျီဒံး ထဲတၢ်ခံဂၤန့ၣ် ကဘၣ်မၤ ကဘၣ်တဲလိာ်သးနၢ်ပၢၢ်တဘျီဒံး ဘၣ်ဆၣ်သနာ်က့န့ၣ် အဝဲဒၣ် UAE မ့ၢ်ဂ့ၤ Saudi မ့ၢ်ဂ့ၤန့ၣ် အဝဲဆၢထၢၣ်ဝဲဒၣ်လိၤလိၤလီၤ. ဒ်လဲၣ်ဒ်လဲၣ်န့ၣ် တပျဲဝဲဒၣ်အမဲရကၤန့ၣ် သူဝဲဒၣ်အမူကပိာ်လၢကခးကၠိဝဲဒၣ် Iran ဘၣ်န့ၣ်လီၤ. ဒီးအတဲဝဲဒ်အံၤန့ၣ် ဒ်သိးလၢ အခီပညီအဖျါလံမ့ၢ်နီၤလၢအဝဲဒီသဒၢဝဲဒၣ် Iran ဘၣ်ဆၣ်သနာ်က့ဒီး အတဲဝဲဒၣ်လၢ ခီပညီမ့ၢ်ကဲထီၣ်တၢ်ဒုးသပှၢ်တၢၢ်မ့ၢ်နီၤ အတဘၣ်ဒိထဲ Iran နီၤ ဖဲဖဲန့ၣ် ထံကျဲ စံးဘှါယဲအကျဲ ကဘီတီထီၣ်တလီၤတၢ်လီၤကၠံကျဲသ့ၣ်မတၤသ့ၣ် ဟးဂူာ်ဟးဂီၤနီၤ ထံကီၢ်လၢတဘၣ်ဃူဘၣ်ဃး ကဘၣ်အစံးဘှါယဲကဘၣ်ဒိဃုာ် အဃိန့ၣ်နီၤ ဂ့ၤကတၢၢ်လၢအဝဲသ့ၣ်တဲဝဲဒၣ်လၢ ဂ့ၤကတၢၢ်လၢ အမဲရကၤမ့ၢ်ဂ့ၤ Iran မ့ၢ်ဂ့ၤန့ၣ်နီၤ တဲသကိးလၢထံရူၢ်ကီၢ်သဲး တဲသကိးလၢ စီၤနီၢ်ခိ မၤအဂ့ၤကတၢၢ်မ့ၢ်နီၤ အဝဲသုတမ့ၢ်လၢသူဝဲဒၣ်တၢ်ဆူၣ်ဆူၣ်ခီတကးဂ့ၤ ဘၣ်ဆၣ်သနာ်က့ဒီး အမဲရကၤန့ၣ် အဲၣ်ဒိးပျးဝဲဒၣ် အဃိန့ၣ်ဒီးပျးဝဲဒၣ်လံ ဒီးအဝဲပျးဝဲပှၤမ့ၢ်တကနၣ်ဘၣ်န့ၣ်ဒီး အဝဲကမၤလီၤ. ဘၣ်မနုၤဃိလၢအဝဲ Donald Trump န့ၣ် ကီၢ်ခိၣ် Donald Trump တဲဝဲဒၣ်လၢတၢ်ဆၢကတီၢ်ကလၢာ်လီၤမ့ၢ်ဧါ, အဃိသတးန့ၣ် မ့ၢ်လၢာ်လံဘျီန့ၣ် တၢ်မနုၤကမၤသးလဲၣ် ကလီၤဂာ်ဒ်သိးလၢ Venezuela ကစးထီၣ်အသးတပတီၢ်တပတီၢ်နီၤ Venezuela ကီၢ်ခိၣ်န့ၣ် စးထီၣ်အသးလၢ အဝဲဒၣ် blacklist မ့ၢ်နီၤ ပှၤ blacklist ဒီးပှၤလီၤကီဝဲဒၣ်ခိၣ်သၣ်ဃံပှ့ၤ လၢပှၤဖီၣ်မ့ၢ်န့ၢ်တဂၤန့ၣ် 25ကွဲၢ်ဒီးထီၣ်တုၤလၢ50ကွဲၢ် ပှၤဖီၣ်တန့ၢ်န့ၢ်လၢလီၢ်ခံဒီး Donald Trump အပှၤလဲၤဖီၣ်ဝဲဒၣ်လၢကစၢ်လီၤမ့ၢ်နီၤ ဒ်သိးပသ့ၣ်ညါအသိးန့ၣ် ဒ်န့ၣ်အသိးလီၤ. ခဲခဲန့ၣ် အဝဲ ခီပညီ ကစးထီၣ်အသး အဝဲ ကမၤဝဲဒၣ်လၢခီပညီ မ့ၢ်တဒုးဝဲဒၣ်လၢတၢ်ဆူၣ်ဆူၣ်ခီတကးဘၣ် စံးတၢ်န့ၣ် လၢပှၤမ့ၢ်တဟ့ၣ်အီၤ ပှၤမူကပိာ်လၢကခးကၠိဒၣ်နီၢ်လိၣ်နီၢ်လိၣ်ဘၣ်န့ၣ် လီၢ်ခံကတၢၢ်န့ၣ် ကီၢ်ခိၣ် Donald Trump န့ၣ် ကသူဝဲဒၣ်ပိၢ်စၢ်လၢ regime change အဃိန့ၣ် ကစးထီၣ်ဝဲဒၣ်လၢကဲ ကလူၤဃုဖီၣ်ဝဲဒၣ် အယၤတၢ်လီၢ် ဘၣ်မနုၤဃိလဲၣ် အခိၣ်ဒိၣ်ကတၢၢ်န့ၣ် Supreme Leader တဂၤန့ၣ်လီၤ. ဒီးအဝဲသ့ၣ်သုး အကိးဝဲဒၣ် IRGC နီၤ တၢ်လၢ IRGC န့ၣ် အကဲဝဲဒၣ်အယၤတၢ်လီၢ်အသုးလီၤ. အတမ့ၢ်နီၢ်ဆါ တၢ်အဝဲကဲအခိၣ်ဒီး ခဲကဲအကဲကီၢ်ခိၣ်ဒီး အကဲဒိၣ်ကတၢၢ်ဒီးအသုးဒီး ပတဲတ့ၢ်မးလၢ Iran အသုးန့ၣ်နီၤ အနီၢ်ကီၢ်န့ၣ် သုးသ့ၣ်တဖၣ်န့ၣ် တမ့ၢ်လၢအဒီသဒၢဝဲဒၣ်ကမျၢၢ်ဘၣ်. သုးတဖျၢၣ်န့ၣ် အလီၤဂာ်ဒ်သိးလၢ Cambodia ကီၢ်ခိၣ်ဟူစ့ ပကိးဝဲဒၣ် BHU အသုးနီၤ အဝဲသုးအကစၢ်ကီၢ်ခိၣ်သုးဒၣ်ဝဲယဲန့ၣ်လီၤ. ဒီးအသုးရၢန့ၣ်န့ၣ် တဲဝဲဒၣ်လၢခဲခဲန့ၣ် အဝဲသ့ၣ်နာ်က့န့ၣ် တဲဝဲဒၣ်မ့ၢ်ဟဲန့ၣ် ပကမၤဆၢန့ၣ်လီၤ. ဒ်သိးပတဲန့ၣ် အတပျံၤတၢ်ဘၣ်နီၤ အတပျံၤတၢ်ဘၣ် ဘျီဒုဒီး မ့ၢ်အနၢၤနၢၤ ပတသ့ၣ်ညါဘၣ်သနာ်က့န့ၣ် တဲဝဲဒၣ်လၢမ့ၢ်ခးတပှၢ်တၢၢ်ဝဲနာ်က့န့ၣ် ပကမၤဆၢဖဲ ပတၢ်စုတၢ်ဝဲၤအိၣ်ဒီးပှၤဒီး ပတၢ်သ့တၢ်ဘၣ်အိၣ်ဒီးပှၤလီၤမ့ၢ်နီၤ. ခီပညီအဝဲတဲဆၢဝဲဒၣ်န့ၣ် တထံၣ်လီၤလီၤလီၤ. အဃိန့ၣ် ဖျါသးလၢ Donald Trump ဟဲက့ၤလၢစီၤနီၢ်ခိ လီၤဂာ်သးလၢ Iran န့ၣ် အတစ့ၣ်ဝဲစၢ်စီၤနီၢ်ခိၣ်ဘၣ် ဒီးအဝဲ မၤသးဒ်သိးလၢတပျဲစ့ၢ်ကီးဘၣ်မ့ၢ်နီၤ ပာ်လီၤသးအပှၤတဂၤက့ကတမံၤန့ၣ်မ့ၢ်နီၤ. ဒီးလၢတၢ်ဂ့ၢ်ဆၢန့ၣ် အဖီခိၣ်န့ၣ်ကဲဝဲ degree ထီၣ်ဒိၣ်မးန့ၣ်လီၤ. အဃိန့ၣ် sorry Saudi မ့ၢ်ဂ့ၤ UAE မ့ၢ်ဂ့ၤန့ၣ် မ့ၢ်တဟ့ၣ်တၢ်ခွဲးတၢ်ယာ်တၢ်ပျဲလၢအမဲရကၤ ကသူအီၤဝဲဒၣ်ကမူပိာ်လိၤလၢကခးကၠိဝဲဒၣ် ကခးကၠိဝဲဒၣ် Iran ဘၣ်န့ၣ်ဒီး ပကကွၢ်နီၤဆိမ့ၢ်ကမၤနီၤကဲလဲၣ်. ဘၣ်မနုၤလဲၣ် အမဲရကၤတကယၤသပှၢ်တၢၢ်လီၤ. ဘၣ်မနုၤလဲၣ် အဝဲမ့ၢ်လဲၤလီၤဝဲဒၣ်ဒီးကဘီဒီး တမီၢ်မီၢ်န့ၣ်လံန့ၣ် တၢ်လၢာ်ဘူၣ်လၢာ်စ့ၤတၢ်ဆၢကတီၢ်ဒီး အဝဲမၤလိသး exercise န့ၣ် အတမ့ၢ်တၢ်လိာ်ကွဲလၢၤဘၣ် တမူတကိးသ့ၣ် အကဲ signal ဖးဒိၣ်တခါလံ. အိၣ်ခိးဒီးလၢပဘၣ်အိၣ်ခိးကွၢ်လီၤ. အဒိနီၤ အကဲ Iran ခဲခဲန့ၣ် မ့ၢ်ဟဲလဲၤမညီလီၤကဲ ဆ့ၣ်နီၤဟီတဲဟီနီၤ ယတ ကမၤဝဲဒၣ်ဒ်သိးလၢ Donald Trump တဲစၢ်န့ၣ်မညီဒီး ဘၣ်သ့ၣ် Donald Trump တခးအီၤလၢၤဘၣ်. ဒီးအကဘီတရၢန့ၣ် ကဃၣ်ထီၣ်အခိၣ်ဒီး ကက့ၤက့ၤလၢအကီၢ်တနီၤ ကလီၤက့ၤမူဒါလၢအဂၤမ့ၢ်နီၤ. ခဲခဲဒီး လဲၤကွၢ်ကၠိဖှိၣ်တကိးဝဲဒၣ် Iran န့ၣ်ဒီး ရဲၣ်လီၤကျဲၤလီၤဃာ်ဒီးအသးကကနနလၢ ကဘီထံမ့ၢ်ဂ့ၤ ကဘီထံလာ်မ့ၢ်ဂ့ၤ ဒီးကဘီတၢ်ကဘီယူၤသ့ၣ်တဖၣ်မ့ၢ်နီၤ လၢလၢပှဲၤပှဲၤလီၤ. အဃိန့ၣ်နီၤ နမ့ၢ်ဆိကမိၣ် နလဲၤလီၤတမီၢ်ဒီး Iran န့ၣ် အမ့ၢ်သးခးဝဲန့ၣ် အတဘျဲဘၣ်မ့ၢ်နီၤ. မ့ၢ်သးခးတပှၢ်ကတၢၢ်န့ၣ်ဒီး ကကဲထီၣ်တၢ်ဒုးဖးဒိၣ်လၢ Iran တဲဝဲဒၣ်လၢသးမူသးသကိးအိၣ်က့ၤ ဒီးယကွၢ်ကွၢ်ဃဲးဃဲးလၢ ယကတဲဝဲ Russia တစဲးဖိနီၤ. ဘၣ်မနုၤဃိလဲၣ် Russia န့ၣ် သုပာ်သူၣ်ပာ်သးတမူကီၢ်သ့ၣ် အတမၤစၢၤ Iran နီတဘျီဘၣ်. အပူၤကွံာ်တၢ်ဒုး12သီနာ်က့န့ၣ် အမၤသးသ့နီတမံၤဘၣ်. ဒီးဒ်သိးလၢအဝဲ Venezuela မဟါနာ်က့န့ၣ် တဲဝဲလီၤနီၤ ဒီသိၣ်ဒီမုၢ်လီၤ တၢ်မ့ၢ်ကဲထီၣ်သးတၢ်တမံၤမံၤန့ၣ် အပကအိၣ်ဒီးနၤ ပက support တပှၢ်တၢၢ် တၢ်ကဲထီၣ်သးလၢ Venezuela ကီၢ်ခိၣ်အမၤမနုၤသ့ အမၤတၢ်သ့နီတမံၤဘၣ်. အတမၤနီတမံၤဘၣ်. အအံၤနာ်က့န့ၣ် တၢ်လၢအမၤဝဲသ့တမံၤန့ၣ် အဆှၢန့ၢ်ဝဲဒၣ်ပှၤတၢ်စုတၢ်ကဝဲၤလီၤ. မ့မ့ၢ်လၢအကဖုလီၤလၢကစၢ်လၢအတဖုလီၤဘၣ်ယဲ တၢ်ခဲခဲန့ၣ် အကစၢ်နာ်က့န့ၣ် ဒုးတၢ်လဲၤကူၣ်တဝံၤလၢၤနီတဘျီဘၣ်ဒီး အဝဲ Ukraine န့ၣ်မ့ၢ်နီၤ. အဃိန့ၣ် အလိၣ်ဘၣ်ပၠး Iran အ drone ဟ့ၣ် Iran ဆှၢန့ၢ်အီၤလဲၤကူၣ် ဒီးအဝဲဒုးဟ့ၣ်ဝဲဒၣ်လၢ defense န့ၣ် Iran ဒီး defense လၢအဂ့ၤတအိၣ်ဘၣ်မ့ၢ်နီၤ. အဝဲအံၤတခါလၢပထံၣ်ဘၣ် ဒီး Iran တဲဝဲဒၣ်လၢ အအိၣ်ဝဲဒၣ်ဒီးအပှၤ အိၣ်ဝဲဒၣ်ဒီးအ proxy ဒ်သိး Hezbollah Hamas တရၢန့ၣ်မ့ၢ်နီၤ. အဝဲခဲခဲအံၤန့ၣ် ပှၤတရၢန့ၣ်တဲတၢ်မနုၤလဲၣ် ဒ်သိးလၢ အဝဲဒၣ် Gaza ပူၤ Hamas တဖု ဒီးလၢအဝဲ Yemen လၢပကိးဝဲဒၣ် Houthis တဖုနာ်က့န့ၣ် အဝဲသ့ၣ်ဝဲဒၣ်လၢ ပကအိၣ်ဝဲဒၣ်ဒီး Iran အမဲရကၤမ့ၢ်ဒုးဝဲဒၣ် Iran သပှၢ်တၢၢ်န့ၣ် ပဝဲဒၣ်နာ်က့န့ၣ် ပကယါစ့ၢ်ကီးန့ၣ်လီၤ. အဃိန့ၣ်ဒီး ကကဲထီၣ်ဝဲဒၣ်တဘျုးတီၤညါတမူတကိးသ့ၣ်နီၤ အမဲရကၤခးကၠိ Iran န့ၣ် တၢ်ဘၢၣ်စၢၤန့ၣ် အဝဲ Yemen အိၣ်ဖဲန့ၣ်က့ Houthi ကဂဲၤပျုၢ်လီၤ နသ့ၣ်နီၣ်ဒုးလၢအပူၤကွံာ် Gaza တၢ်ဒုးန့ၣ် Gaza အတၢ်ဒုးန့ၣ် Houthi ခးကၠိတၢ်လဲၤကူၣ်နီၤ ခးလၢ drone ခးလၢမျိာ် ခးကၠိဝဲဒၣ်အံၣ်စရ့လးန့ၣ်မ့ၢ်နီၤ အိၣ်တဘူးတၢ်ဘၣ်ဒ်သိးပတဲန့ၣ်မ့ၢ်နီၤ အိၣ်တဘူးတၢ်ဘၣ် ခးကၠိတၢ်လၢန့ၣ်န့ၣ် ဆှၢဃီၤအမျိာ်သ့ၣ်မနုၤသ့ၣ် ဒီးလၢလီၢ်ခံကတၢၢ်န့ၣ်ဒီး finally အမဲရကၤကီၢ်ခိၣ်ထီၣ် ကီၢ်ခိၣ် Donald Trump ထီၣ်ဝဲဒၣ်ဆိကတၢၢ်န့ၣ် အလဲၤမၤတၢ်ဒုးဖဲလဲၣ် သုသ့ၣ်နီၣ်လီၤဒံးဧါ, အလဲၤဒုးလိာ်အသးဒီး Houthis န့ၣ်လီၤ. မၤဝဲဒၣ်တပျၢ်လီၤ လၢခံလၢခံလၢမၤစၢၤလီၤ မၤ ceasefire လီၤ အတၢ်ဝံၤဆူၣ်ဘၣ်န့ၣ် တယါလီၤလၢအသး, အ Houthi မ့ၢ်ဟူးထီၣ်ဒီးမး အမဲရကၤ Houthi ကက့ၤစးအါထီၣ်အသီတဘျီ, ဒီးလၢ Hamas နာ်က့န့ၣ် လၢတၢ်ဘၢၣ်စၢၤန့ၣ် ကမၤတၢ်တမံၤမံၤသ့နီၤ အဝဲဒၣ်လၢအဖှဲးစံးတၢ်ဝဲ တဖုဃီတဖှဲးဃီမ့ၢ်ဒီး တဲဝဲဒၣ်လၢကယါမူနီၢ်စ့ၢ်ကီးမးနီၤ, အဃိသတးန့ၣ်ဒီး နၢဂ့ၤတနၢဂ့ၤဒုး မ့ၢ်ကဲထီၣ်သးပှၤတၢ်ဒုး တၢ်ဂၤသွံၣ်ဂၤစှီၤဒီး တၢ်ဒုးတၢ်ယၤဒုး မ့ၢ်အိၣ်ထီၣ်ဘျီန့ၣ် တသ့ၣ်ညါဒီးလီၤ အဝဲန့ၣ် စံးဘှါယဲဒီးမနုၤမတၤဒီး တၢ်ကီတၢ်ခဲကပိာ်ထွဲထီၣ်ဒီးဝဲဒၣ်အခံန့ၣ်လီၤ. တၢ်ဒုးတၢ်ယၤ တၢ်ကီတၢ်ခဲအပိာ်ထွဲထီၣ်အခံန့ၣ် စံးဘှါယဲ ဟးဂီၤမးနီၤ စံးဘှါယဲတဘၣ်လီၢ်ဘၣ်စးဘၣ်ဒီး ပှၤကမၢဖျိကဘၣ်ကွၢ်ဆၢၣ်မဲာ်ဝဲဒၣ် တၢ်သၣ်ဝံၤလီၤဒိ တၢ်အီၣ်လၢအပှ့ၤဒိၣ်ထီၣ်န့ၣ်လီၤ. တၢ်ဖံးတၢ်မၤတလိၣ်တဲလၢၤဘၣ်မးနီၤ လၢပှၤလၢအအိၣ်ဘၣ်ဝဲဒၣ်လၢတၢ်ဒုးတၢ်ယၤဟီၣ်ကဝီၤသ့ၣ်တဖၣ်န့ၣ်လီၤ. အဃိန့ၣ် ပှၤအါဂၤန့ၣ် မုၢ်လၢ်ဝဲဒၣ်လၢသုးတခါတဂ့ၤ, အဃိန့ၣ်ဒီး လီၤဆီဒၣ် Arab ထံကီၢ်သ့ၣ်တဖၣ်လၢအအိၣ်ဘူးဝဲဒၣ်ဒီး Iran န့ၣ် ဂုာ်ကျဲးစၢးတဲဝဲဒၣ်လၢ Iran ဒီးအမဲရကၤန့ၣ် မ်ကဟဲက့ၤဆ့ၣ်နီၤ ဒီးကတဲသကိးဝဲဒၣ်လၢစီၤနီၢ်ခိၣ် တဲလၢထံရူၢ်ကီၢ်သဲး မ်သုသူဝဲဒၣ်တၢ်စုဆူၣ်ခီၣ်တကးတဂ့ၤန့ၣ်လီၤ. ဘၣ်ဆၣ်နာ်က့ Donald Trump ဒုး တဲဝဲဒၣ်လီၤမးနီၤ နမုၢ်နံၤမုၢ်သီကကၠီလီၤ ပကမၤ နမ့ၢ်တဟဲဆ့ၣ်နီၤ နမ့ၢ်တလဲၤမ့ၢ်ဝဲဒီး အဃိန့ၣ်ဒီး ဖျါသးလၢခဲက့ၤတလဲၤမ့ၢ်ညီညီဘၣ် ပကကွၢ်တ့ၢ်ဝဲဒၣ်တထံၣ်ဒီး မ့ၢ်ကမၤဒီးသးပိၢ်စၢ်ကလဲၣ်န့ၣ်လီၤ. တခါနီၤ အဝဲအံၤလၢပတဲဘၣ်နီၤသးတစဲးတမှဲၤဒီး တမူတကိးသ့ၣ်ဘၣ်ဃးဝဲဒၣ်လၢ Iran ဒီးအမဲရကၤတၢ်ဂ့ၢ်န့ၣ် ဟဲက့ၤကိၢ်သွးဒိၣ်မး, တမူတကိးသ့ၣ်နီၤ အဝဲကီၢ်ခိၣ် Donald Trump န့ၣ် အဝဲပာ်လီၤသးလၢ peacemaker ဒီးအဝဲကမၤတၢ်မုာ်တၢ်ခုၣ်ဒီးမၤတ့ၢ်လံဝဲတဘျုးခါ, ဒီးအဝဲအံၤခါဒီး အဝဲကမၤကဒီးတၢ်ဒုးဒီးပှၤကညီဒီး တၢ်တဲဝဲလၢထံရူၢ်ကီၢ်သဲးမ့ၢ်တအါယၤဘၣ်ဟီသ့ၣ်နီၤ, အဃိန့ၣ် ဘၣ်မၤပျးသ့ၣ် နအိၣ်ဒီးနစုကဝဲၤ လၢအဂ့ၤဒ်ဘၣ်ပျး နီၢ်ကီၢ်ဒီးတလိၣ်ပျးပှၤသ့ၣ်ညါပှၤစၢၤလံမ့ၢ်နီၤ, သနာ်က့ဒီးအဝဲ ခီပညီအ prefer ဒ်သိးလၢ Trump န့ၣ် အဝဲ prefer သူဝဲဒၣ် တၢ်စိတၢ်ကမီၤဒီးတၢ်စုဆူၣ်ခီၣ်တကးန့ၣ် အါန့ၢ်ဒံးဝဲဒၣ်လၢတၢ်သၣ်လဲၤတၢ်လၢထံရူၢ်ကီၢ်သဲးအကျဲတစဲးဖိမ့ၢ်နီၤ, နကွၢ်န့ၣ်အဖျါလီၤ, တမ့ၢ်လၢယဝ့ၤဖးဘၣ် တမ့ၢ်လၢယတဲဒၣ်ယဲဘၣ်မ့ၢ်နီၤ, အါတက့ၢ်န့ၣ် နထံၣ်လီၤမ့ၢ်နီၤ, အဝဲသ့ၣ်န့ၣ် သူဝဲဒၣ်ကဲန့ၣ်ဒီး အမ့ၢ်မၤဝဲဒၣ်ကဲန့ၣ်ဒီး ပှၤပျံၤအီၤဒီးအိၣ်, ပှၤတပျံၤအီၤဘၣ်ဒီးအိၣ်စ့ၢ်ကီးလီၤ, လၢအဝဲတၢ်ဒ်အံၤဖီခိၣ်မ့ၢ်နီၤ, အအံၤတခါလၢပတဲဘၣ်လီၤသးသမူသကိးသ့ၣ်, ဒီးယကွၢ်ကွၢ်ဒီးအဝဲ Ukraine ဒီး Russia နာ်က့န့ၣ် တၢ်ကစီၣ် update သးအိၣ်စ့ၢ်ကီး, ယကကွၢ်စၢကွၢ်ဟဲကအုတစဲးဖိဒီး မ့ၢ်ဘၣ်ဟဲတဲဝဲဒၣ် Ukraine တစဲးဖိဧါ, မ့ၢ်တဘၣ်တဲဘၣ်သ့ၣ်ညါဘၣ်, ခဲက့ၤမ့ၢ်မုၢ်နၤယီၤတလၢလံဧါသ့ၣ်ညါလၢၤဘၣ်, ယၤနာ်က့ ယမံတဘျဲတၢ်တဘျဲ ယမူယမူပျၢ် လၢကၠီလံ ခဲက့ၤအံၤမ့ၢ်နီၤ, ယဆိကမိၣ်သးတၢ်ကဘၣ်ဒီနွံညါဒ်သိးလၢကဘၣ်လီၢ်ဘၣ်စးမ့ၢ်နီၤ, သနာ်က့တၢ်ကစီၣ်ကိၢ်သွးဒ်အဖီခိၣ်န့ၣ် ဘၣ်ဟ့ၣ်တၢ်ဆၢကတီၢ်ဒီး ဘၣ်ဟ့ၣ်နီၤဟ့ၣ်ခီလိာ်သးလီၤ, ယသ့ၣ်ညါလၢ အဝဲဒၣ် မိၢ်ပၢ်တမူတကိးတနီၤနီၤန့ၣ် အိၣ်ခိးကွၢ်လၢယခိၣ်အိၣ်စ့ၢ်ကီးအဃိသတးန့ၣ်နီၤ, ယတကြၢးမၤယမၤနီၣ်ယသးဘၣ်ဘၣ်ဘၣ်မ့ၢ်နီၤ, တၢ်လၢယမၤသ့ကဲဆၢကတီၢ်ဒီးယကဘၣ် ဟ့ၣ်နီၤဟ့ၣ်ခီသးမ့ၢ်နီၤ, ယသးခုလၢပဟ့ၣ်နီၤဟ့ၣ်ခီဘၣ်လိာ်သးဒီးပသ့ၣ်ညါဝဲဒၣ် တၢ်မၤသးအံၤန့ၣ်လီၤ. အဃိန့ၣ် တတဲတတဲတၢခံသၢပိၢ်ထီၣ်လံဘျီဒီး ခဲကဟးလူၤဝဲဂ့ၤတၢ်ကစီၣ်မၤသးကလဲၣ်. အဃိန့ၣ်ဒီး ဒ်လဲၣ်ဒ်လဲၣ်ဂ့ၤန့ၣ် တၢ်ဂ့ၢ်န့ၣ်တမ့ၢ်ဒံးအဂၤဘၣ်, မ့ၢ်ဒၣ် nuclear တၢ်ဂ့ၢ်လီၤ. အမဲရကၤအဲၣ်ဒိးဝဲဒၣ်လၢ Iran န့ၣ် ပတုာ်တ့ထီၣ်ဝဲဒၣ်န nuclear facility သ့ၣ်တဖၣ် မၤနီတမံၤတဂ့ၤ, မၤလၢ zero လီၤ, တဘၣ်တဲနီတမျးကယၤဘၣ်. အဃိန့ၣ်ဒီး Iran တတူၢ်လိာ်ဘၣ်. ဒီးအဃိသတးန့ၣ် နမ့ၢ်တတူၢ်လိာ်ဘၣ်ဒီး ယကယါနၤလီၤ, ယကဆ့က့ၤဝဲဒၣ်နခိၣ်နနၢ်, ယကလူၤမၤသံနခိၣ်နနၢ်ဒီး ယကဒုးဝဲဒၣ်နကီၢ်ဒီး အဝဲကဆ့ဝဲဒၣ် regime ဒ်သိးလၢ Venezuela ပိၢ်စၢ်ကန့ၣ်မ့ၢ်န့ၣ်မ့ၢ်နီၤ. ဒီးတဘၣ်သးပ့ၤနီၣ်တဂ့ၤ ဒီး Iran နာ်က့န့ၣ် အိၣ်တစ့ၢ်ကီးဒီးအသိအချါလၢအမဲရကၤလီၢ်ကဝီၤတၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. ပကထံၣ်လိာ်သးလၢလီၢ်ခံတဘျီတၢ်ကစီၣ်န့ၣ်လီၤ. ယကွၢ်ဝဲဒၣ် comment စ့ဖိ Hello, your voice very clear, sister. ယဟဲက့ၤတုၤဝဲဒၣ်လၢ ယကစၢ် computer table ဖီခိၣ်ဒီး ယတၢ်ပီးတၢ်လီဆိတစဲးဖိမ့ၢ်နီၤ, ယအိၣ်ဝဲဒၣ်ဒီး mic လၢအဂ့ၤ, camera သ့ၣ်မနုၤ ဘၣ်သ့ၣ်ကဖျါကိၣ်ညါတစဲးဖိနီၤ, internet မတၤ တမၤကသးပံတုၤပံတၢ်အသးလၢအိၣ်လၢ Thailand ဘၣ်မ့ၢ်နီၤ, Thailand အီၤဒီးပက့ၤအီၤဒီး temporary လီၤ, ပမၤလၢ laptop ဖျၢၣ် တဘျီတခီၣ်ကဲ